ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် သီ 30, 2022, ဒီးပကမၤလိသကိးလံာ်တၢ်ကတိၤဒိအဆၢဒိၣ် 30 အဆၢဖိ 1 ပတုၤလၢ 33 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နကဟုကယာ်ပှၤ, နလုၢ်အီၣ်ပှၤ, နမၤဘျါပှၤ, နဆှၢပူၤဆှၢဖျဲးပှၤ, နဟ့ၣ်ပှၤသူၣ်မံသးမုာ်လၢတၢ်ကီတၢ်ခဲအကတီၢ်ဒ်အံၤအသိးဒီးတၢ်ဘျုးလီၤ. နဟ့ၣ်ပှၤတၢ်သူၣ်ဒူသးဒူ, တၢ်သူၣ်ပ့ၢ်သးဆှါလၢပကွၢ်ဆၢၣ်မဲာ်တၢ်ကီတၢ်ခဲလၢအဟဲဘၣ်ပှၤသ့ၣ်တဖၣ်ဒီး ပစံးဘျုးက့ၤနၤအသိးန့ၣ်, တရီနၣ်ရံၣ်ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ခွဲးသိၣ်ခွဲးပျီပသး, ဟ့ၣ်ပှၤကူၣ်သ့သးဖးသးဆး, ပကဒိးန့ၢ်တၢ်အါ, ပကဘၣ်ဆိၣ်ဂ့ၤဆိၣ်ဝါ, ဒီးပကလဲၤကျဲကဖျါဝဲ, ဒီးပကျဲသုတခံးတဂ့ၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်ကတိၤဒိအဆၢဒိၣ် 30 ဆၢဖိ 1 ပတုၤလၢ 33 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကူၣ်သးဆးမူတၢ်မၤလိာ် ထံၣ်န့ၢ်လၢလံာ်ကတိၤဒိအံၤန့ၣ်လီၤ. ကူၣ်သးဆးမူတၢ်မၤလိာ်, နကအိၣ်ဒီးတၢ်ကူၣ်သ့တၢ်သးဆး, ဒီးနကအိၣ်မူမၤလိတၢ်န့ၣ် ထံၣ်န့ၢ်လၢလံာ်ကတိၤဒိ, ကူၣ်သ့သးဆးဒိၣ်ကတၢၢ် လံာ်ကတိၤဒိ သိၣ်လိသၢ, လံာ်တၢ်ကတိၤဒိန့ၣ် သိၣ်လိပှၤလၢတၢ်ကူၣ်သ့တၢ်သးဆး, ဒီးပကအိၣ်မူဒီးမၤန့ၢ်အီၤအါအါဂီၢ်ဂီၢ်အဂီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 5 လီၤ. အဆၢဖိ 5 န့ၣ်စံးဝဲဒၣ် ယွၤအကလုၢ်ကထါန့ၣ် ကဆှၢကိးထံၣ်ဒဲးလီၤ. အဝဲဒၣ်မ့ၢ်ကတီၤတဘ့ၣ်လၢပှၤလၢအသန့ၤအသးလၢအီၤအဂီၢ်လီၤ. ယွၤအကလုၢ်ကထါန့ၣ်မ့ၢ်တၢ်ကူၣ်သ့တၢ်သးဆး, အဝဲအတၢ်ကတိၤသ့ၣ်တဖၣ်အဃိသတးန့ၣ်ဒီး ကဆှၢဝဲ ကိးထံၣ်ဒဲးဒီး မ့ၢ်ကတီၤတဘ့ၣ်လၢ ပှၤလၢအသန့ၤအသးလၢအီၤအံၤန့ၣ်လီၤ. အဃိသတးန့ၣ်ဒီး နဘၣ်အိၣ်ဒီးတၢ်ကူၣ်သ့တၢ်သးဆး, နဘၣ်ပျံၤယွၤ, နဘၣ်ပာ်ဒိၣ်ယွၤ, နဘၣ်အိၣ်ဒီးယွၤအကလုၢ်ကထါ, ဒီးအဝဲန့ၣ်န့ၣ် ကမ့ၢ်ကတီၤတဘ့ၣ် လၢကဒုးပူၤဖျဲးနၤ ဒီးကဒုးမၤနၢၤနၤအံၤန့ၣ်လီၤ. တၢ်ကတိၤလၢညါန့ၣ် လံာ်တၢ်ကတိၤဒိအံၤန့ၣ် တဲပှၤတၢ်ဘၣ်ဃးဒီးတၢ်ဂ့ၢ်အါမံၤလီၤ. ပကမၤလိတၢ်ဂ့ၢ်အိၣ်ဝဲဒၣ်ဃိးဘီ, အဝဲအံၤန့ၣ်န့ၣ် တၢ်ဂ့ၢ်နွံမံၤ, ကတိၤတၢ်လၢတၢ်ဂ့ၢ်နွံမံၤ, တၢ်ဃ့တၢ်ခံခါ, အခီပညီန့ၣ် တၢ်လၢအခီပညီန့ၣ်န့ၣ် အတလၢပူၤ အိၣ်ဝဲဒၣ်, ဒီးတၢ်လီၤလး, ဒီးတၢ်လၢအတမၤမုာ်တၢ်, ဒီးတၢ်ကူၣ်သ့, ဒီးအခီပညီန့ၣ် တၢ်ထွဲတၢ်, တၢ်ထွဲတၢ်လၢအခီပညီန့ၣ်န့ၣ် အပှဲၤဂံၢ်ပှဲၤဘါယဲန့ၣ်နီၤ, အဝဲတၢ်ဂ့ၢ်ဆၢန့ၣ်အိၣ်ဝဲ နွံမံၤဃိးမံၤ လၢတၢ်မၤလိအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤကလုၢ်ကူၣ်သ့တိၤဒိ ကဆှီစီဆှံဝဲထီဘိအံၤန့ၣ်လီၤ. အဝဲန့ၣ်ကစၢ်ယွၤ အဝဲတၢ်ဂ့ၢ်ပတၢ်ဂ့ၢ်အံၤန့ၣ်န့ၣ် အိၣ်ဒၣ် ယွၤကလုၢ်တၢ်ကူၣ်သ့ကတိၤဒိလီၤ. ကဆှီဝဲ ကဆှီစီဆှံဝဲထီဘိအံၤန့ၣ်လီၤ. အဆၢဖိ 1 န့ၣ် အဝဲန့ၣ် စီၤယၤက့ၣ်အဖိခွါစီၤအၤကူၣ်အတၢ်ကတိၤ, အဝဲအံၤန့ၣ်န့ၣ် ပှၤကူၣ်ဘၣ်ကူၣ်သ့လီၤ. ပှၤတဂၤန့ၣ်စံးဘၣ်စီၤအံသ့လး, ဒီးစံးဘၣ်စီၤအံသ့လးဒၣ်လဲာ်, ဒီးစီၤကူအူကါလး, အဃိသတးန့ၣ်န့ၣ်ဒီး ပမၤထါဒီးပစံးဝဲဒၣ်လၢ အၤကူၣ် စံးကတိၤကူၣ်သ့ ပှၤဂၤမၤလိ ကူၣ်သ့ချ့အံၤန့ၣ်လီၤ. ဖဲအံၤန့ၣ် ယၢၤထီၣ်ဝဲ ပှၤအမံၤဆၢန့ၣ်နီၤ, ပှၤအမံၤဆၢဒ်ဒီး အဝဲအံၤန့ၣ်န့ၣ် လံာ်စီဆှံအတၢ်ဘၣ်ထွဲဒ်ဒီး တသ့အိၣ်အါအါအီၤနီၤ. အဃိသတးန့ၣ်ဒီး ပတဲဒၣ်လၢဒၣ်ပှၤဆၢန့ၣ်န့ၣ် စံးလီၤအသးလၢတၢ်ကတိၤ တၢ်ကူၣ်သ့ဒီး ပှၤလၢအမၤလိဒီးအဝဲကူၣ်သ့ချ့န့ၣ်လီၤ. အဆၢဖိ 2 အံၤန့ၣ်စံးဝဲဒၣ် ကူၣ်သ့ဆီၣ်လီၤသးဆံးဝဲ ဆၣ်ဖိကီၢ်ဖိ လီၢ်ဂာ်ယဲၢ်, ပှၤလၢအအိၣ်ဒီးတၢ်ကူၣ်သ့န့ၣ် ဆီၣ်လီၤအသးစံးဝဲဒၣ်လၢအလီၢ်ဂာ်ဒီး မ့ၢ်မၤယလီၢ်ဂာ်ဆၣ်ဖိကီၢ်ဖိအါန့ၢ်ပှၤကညီကိးဂၤဒဲးတက့ၢ်. ဒီးပှၤကညီအတၢ်ကူၣ်တၢ်ဆးန့ၣ် တအိၣ်ဘၣ်ဒီးယၤဘၣ်. ပှၤလၢအကူၣ်တၢ်သ့န့ၣ် အဝဲတပာ်ဒူၣ်ပာ်ထီအသးဘၣ် ဆီၣ်လီၤအသးအံၤန့ၣ်လီၤ. ဒီးအဆၢဖိ 3 န့ၣ်န့ၣ် ယတမၤလိတ့ၢ်ဘၣ်တၢ်ကူၣ်သ့ဘၣ်, ဒီးယတဘိးဘၣ်, ယတသ့ၣ်ညါတ့ၢ်တၢ်စီဆှံဘၣ်. ဒီးအဝဲအံၤန့ၣ် ပှၤလၢအတမၤလိတၢ်တၢ်ကူၣ်သ့န့ၣ် တသ့ၣ်ညါဝဲတၢ်စီတၢ်ဆှံဘၣ်. မ့ၢ်သ့ၣ်ညါယွၤတၢ်စီဆှံ, မၤလိန့ၢ်ယဲကူၣ်သ့လံ. နမ့ၢ်တသ့ၣ်ညါယွၤတၢ်စီ, နတမၤလိန့ၢ်, နမ့ၢ်သ့ၣ်ညါယွၤတၢ်စီတၢ်ဆှံ, အဝဲန့ၣ်နမၤလိန့ၢ်တၢ်ကူၣ်ဘၣ်ကူၣ်သ့န့ၣ်လီၤ. ဒီးအဆၢဖိ 4 န့ၣ်စံးဝဲဒၣ်, မ့ၢ်မတၤထီၣ်ဘးမူခိၣ်ဒီးဟဲက့ၤလီၤတဂၤလဲၣ်. မ့ၢ်မတၤပာ်ဖှိၣ်ကလံၤလၢအစုခိၣ်အပူၤတဂၤလဲၣ်. မ့ၢ်မတၤဘိၣ်ထီၣ်ထံလၢယၣ်ပူၤတဂၤလဲၣ်. မ့ၢ်မတၤမၤခၢၣ်သနၢၣ်ဟီၣ်ခိၣ်အကတၢၢ်တဖၣ်တဂၤလဲၣ်. အမံၤဒ်လဲၣ်, ဒီးအဖိခွါအမံၤဒ်လဲၣ်, နမ့ၢ်သ့ၣ်ညါဒီးစံး. အခီပညီန့ၣ် ယွၤမၤတၢ်ယဲန့ၣ် ပှၤကညီတသ့ၣ်ညါအီၤ. အဃိသတး ပမၤထါဒီး ပစံးပဝဲဒၣ်လၢ မတၤထီၣ်ဘးလီၤမူခိၣ်, ပှၤလၢအထီၣ်ဘးဟဲက့ၤလီၤလၢမူခိၣ်န့ၣ် မတၤလဲၣ်. မတၤထီၣ်ဘးလီၤမူခိၣ်, ပာ်ဖှိၣ်ကလံၤအစုခိၣ်, ကလံၤန့ၣ် နပာ်ဖှိၣ်အီၤသ့ဧါ, အဝဲပာ်ဖှိၣ်ဝဲဒၣ်လၢအစုညါဒီး လ့ၣ်ဆ့ၣ်နမီဝဲဒၣ် မ့ၢ်ဟဲတဘျီဃီန့ၣ် အဝဲဒၣ်လဲၤဝဲတဖုတဖုဒီးလဲၤတကျိၤတကျိၤ, အဝဲန့ၣ်ပှၤလၢအပာ်ဖှိၣ်တၢ်လၢကလံၤလၢအစုညါပူၤန့ၣ် မတၤလဲၣ်. ကစၢ်ယွၤန့ၣ် မၤဝဲသ့လီၤ. မတၤဘိၣ်ထံယၣ်တၢ်အၢၣ်, အခီပညီန့ၣ် တၢ်အၢၣ်န့ၣ်န့ၣ် အဝဲမၤသးဒ်သိးဒီး ယၣ် ယၣ်လုၢ် တၢ်ကံးညာ်လၢအဘိၣ်ဒံးဂၤထံလီၤ. အဝဲတဟဲလီၤ, တၢ်မ့ၢ်ခုမးဟဲလီၤဝဲဒၣ်. အဃိသတးန့ၣ်န့ၣ် ပှၤဘိၣ်ဒံးဂၤထံလၢမူခိၣ်န့ၣ် အဝဲမတၤဘိၣ်လဲၣ် လၢယၣ်ညါပူၤန့ၣ် အဝဲန့ၣ်ပှၤကူၣ်သ့ အဝဲဒၣ်သံကွၢ်ထီၣ်တၢ် မၤခၢၣ်သနၢၣ် ဟီၣ်ခိၣ်လၢာ်, ဟီၣ်ခိၣ်လၢာ်ယဲန့ၣ် နမၤတလိၣ်တလိၣ်တလိၣ်လၢပီၣ်လဲၣ်ကၢၢ်နံၤ လၢကစၢၢ်ခိၣ် မတၤမၤခၢၣ်သနၢၣ်လဲၣ်. အဃိသတးန့ၣ် အဝဲသံကွၢ်တၢ်အမံၤ မတၤအဖိခွါ နတသ့ၣ်ညါကူၣ်သ့ဧါ. နမ့ၢ်တသ့ၣ်ညါတၢ်ဝဲန့ၣ်ဆၢ နတကူၣ်သ့, ပှၤနမ့ၢ်နာ်အီၤ လၢတၢ်ဝဲဆၢန့ၣ်မ့ၢ်ဒၣ်ကစၢ်ယွၤမၤလီၤန့ၣ် အဝဲန့ၣ် မ့ၢ်နအိၣ်ဒီးတၢ်ကူၣ်သ့လီၤ. အဆၢဖိ 5 န့ၣ် စံးဝဲကလုၢ်ကထါန့ၣ် ကဆှၢကိးကထံၣ်ဒဲးလီၤ. အဝဲဒၣ်မ့ၢ်ကတီၤတဘ့ၣ်လၢပှၤလၢအသန့ၤသးလၢအဂီၢ်လီၤ. အဝဲပမၤဝံၤလံ. ဒီးအဆၢဖိ 6 အံၤန့ၣ်န့ၣ် ပာ်ဖှိၣ်တၢ်ဒီးအတၢ်ကတိၤတဂ့ၤ, တသိၣ်, ပာ်ဖှိၣ်တၢ်ဒီးအတၢ်ကတိၤတဂ့ၤ, ကသိၣ်ဃီၣ်ဘၣ်ဖုးနၤ, ဒီးတၢ်ကထံၣ်န့ၢ်နၤ လၢပှၤကတိၤတၢ်ကဘျံးကဘျၣ်လီၤ. အဝဲန့ၣ်ကတိၤတၢ်သိၣ်တပာ်ဖှိၣ်, နကမ့ၢ်ပှၤလီတၢ်ဒိၣ်အံၤန့ၣ်လီၤ. ကွၢ်နမ့ၢ်တပာ်ဖှိၣ်ကစၢ်ယွၤအကလုၢ်ကထါအဃိသတး နကကဲထီၣ်ပှၤလၢအကတိၤတၢ်ကဘျံးကဘျၣ်လီၤ. အဃိသတး နတသ့ၣ်ညါတၢ်မ့ၢ်တၢ်တီဆၢဘၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် အဝဲစးထီၣ်ဖဲအဆၢဖိ 7 ပတုၤလၢ 10 လီၤ. အတၢ်ဂ့ၢ်အံၤန့ၣ်မ့ၢ်ဝဲဒၣ် အဆၢဖိ 7 န့ၣ်နီၤ တၢ်မၤလိခံအံၤန့ၣ် ဃ့တၢ်တမံၤန့ၣ်လၢယွၤ, တချုးယသံဟ့ၣ်လီၤယၤ. ယဃ့တၢ်တမံၤလၢနၤလီၤ, တချုးယသံဒံးဘၣ်ဒီးဟ့ၣ်လီၤယၤတက့ၢ်. အဝဲန့ၣ်တၢ်ဂ့ၢ်လီၤ. အဝဲအံၤန့ၣ် အဆၢဖိ 8 န့ၣ် စံးဝဲဒၣ်လၢ ပာ်လီတၢ်ဒီးတၢ်ကတိၤကဘျံးကဘျၣ်န့ၣ် ယံၤဒီးယၤတက့ၢ်. တၢ်ဖှီၣ်တၢ်ယာ်မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ ဟ့ၣ်လီၤယၤတဂ့ၤ. ဒုးအီၣ်ယၤလၢတၢ်အီၣ် ဖဲအကလၢအီၣ်လၢယဂီၢ်တက့ၢ်. ယကအီၣ်ကုၢ်ဘၣ်ဖုး, ယကအီၣ်ကုၢ်အီပှဲၤဘၣ်ဖုးဒီးသမၢနၤဒီးစံး, ယွၤမ့ၢ်မတၤတဂၤလဲၣ်. မ့တမ့ၢ်ဘၣ်ဒ်န့ၣ်ဒီး ယကဘၣ်ဖှီၣ်ဘၣ်ယာ်ဒီးဃုာ်တၢ်ဘၣ်ဖုး, ဒီးကကိးထီၣ်တရီတပါယွၤအမံၤ, ဃုာ်ဘၣ်ဖုးတၢ် ဒီးကိးထီၣ်တရီတပါယွၤအမံၤန့ၣ်လီၤ. အဝဲအံၤန့ၣ်ဒီး အဆၢဖိ 6 ပလၢ 10 န့ၣ် ခဲတၢ်အခ့အပှၤလၢကစၢ်အမဲာ်ညါတဂ့ၤ, ကဆိဝဲဘၣ်ဖုးနၤ ဒီးနကတူၢ်တၢ်ဒဲးဘးလီၤ. အဝဲတၢ်မၤလိခံအံၤန့ၣ်န့ၣ် ဃ့တၢ်တမံၤန့ၣ်နီၤ, လီတၢ်ဘျံးဘျၣ် ဖီၣ်ထူ ဖီၣ်ထူးတီ ဟ့ၣ်တဂ့ၤထဲလၢအီၣ်လီၤ. အခီပညီန့ၣ် တၢ်လီတၢ်ဝ့ၤတဘၣ်ဟ့ၣ်ယၤတဂ့ၤ, တၢ်ကဘျံးကဘျၣ် တၢ်ဖှီၣ် တၢ်ထူးတၢ်တီၤယဲန့ၣ် တဘၣ်ဟ့ၣ်ယၤတဂ့ၤ, ဟ့ၣ်ယၤထဲလၢယကလၢအီၣ်လီၤ. အီၣ်ကုၢ်သမၢယွၤမတၤ, ဖီၣ်ယာ်ဃုာ် မၤတရီနၤအံၤန့ၣ်လီၤ. ဝဲဒၣ်သုတခဲၤခ့စးမဲာ်ညါ ဆီၣ်အၢနၤတုၤတူၢ်ဒဲးဘးအါအံၤန့ၣ်လီၤ. အဝဲန့ၣ် တၢ်ခ့တၢ်ပှၤယဲန့ၣ် တဘၣ်လၢဆီၣ်အီၤဘၢလၢအကစၢ်မဲာ်ညါတဂ့ၤဒီး အဝဲဒၣ်ကမၤအၢနၤလီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် အဝဲအဆၢဖိ 11 ပတုၤလၢ 14 လီၤ. အဆၢဖိ 11, 14 န့ၣ်န့ၣ် အဝဲန့ၣ် ပမ့ၢ်ဖးဒီးစံးဝဲဒၣ်လၢ ပှၤလၢအဆိၣ်အၢအပၢ် ဒီးတဆိၣ်ဂ့ၤဘၣ်အမိၢ်န့ၣ် အိၣ်ဝဲတစိၤလီၤ. ပှၤလၢအကဆှီလၢအမဲာ်ဒၣ်ဝဲဘၣ်ဆၣ်ဒီးတသ့ဆီဒံးဘၣ်အသးလၢအတၢ်ဘၣ်အၢန့ၣ် အိၣ်ဝဲတစိၤလီၤ. ပှၤလၢအမဲာ်အိၣ်ထီၣ်ထီ ဆံးထီလဲၣ်, ဒီးအမဲာ်ဖံးပာ်ထီၣ်ထီအသးန့ၣ် အိၣ်ဝဲတစိၤလီၤ. ပှၤလၢအမဲမ့ၢ်နး ဒီးအမဲထွံၣ်မ့ၢ်, ဒီးဒ်သိးအကအီၣ်ကွံာ်ပှၤဖိယာ်ဖိလၢဟီၣ်ခိၣ်ချၢ, ဒီးပှၤဘၣ်ဖှီၣ်ဘၣ်နးလၢပှၤကညီအကျါန့ၣ် အိၣ်ဝဲတစိၤလီၤ. တၢ်မၤလိသၢခါတခါန့ၣ်န့ၣ် အဝဲန့ၣ် လုၢ်လၢ်လွံၢ်မံၤလၢကမၣ် မ့ၢ်တၢ်ဆိၣ်အၢမိၢ်ဒီးပၢ်, စံးလီၤသးမ့ၢ်ပှၤကဆှီ, ဘၣ်ဆၣ်မ့ၢ်ဝဲပှၤအၢသီ, ပှၤမဲာ်ထီၣ်ထီ, ပှၤမဲာ်ထီၣ်ထီ ထီၣ်ထီသး, မဲနး, မဲန့ၣ်မၤသးနး, မဲထွံၣ်ဖီၣ်မၤနးအံၤန့ၣ်လီၤ. မၤနးမၤဖီၣ်ပှၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိသၢခါတခါလၢ လုၢ်လၢ်လွံၢ်မံၤလၢအကမၣ်န့ၣ်လီၤ. တၢ်မၤလိလွံၢ်ခါတခါန့ၣ်န့ၣ် အဝဲအဆၢဖိ 15, 16 လီၤ. အဆၢဖိ 15, 16 န့ၣ် စံးဝဲဒၣ် တလံၤအိၣ်ဝဲ, ဒီးအဖိမုၣ်ခံဘိစံးဝဲ ဟ့ၣ်ဟ့ၣ်န့ၣ်လီၤ. တၢ်သၢမံၤအိၣ်ဝဲလၢအတဘျဲးအီၤဘၣ်မ့ၢ်လံ, တၢ်လွံၢ်မံၤလၢအတဆံးအါဘၣ်န့ၣ်လံ, န့ၣ်ဘၣ်, တၢ်ပျံၤပူၤ ဒီးပှၤတူၢ်ဖိအဒၢ, ဟီၣ်ခိၣ်လၢအတပှဲၤဒီးထံ, ဒီးမ့ၣ်အူတဆံးအါလံန့ၣ်ဘၣ်. အဝဲပတုၤလၢအဆၢဖိ 16 န့ၣ်လီၤ. တၢ်မၤလိလွံၢ်အံၤန့ၣ်န့ၣ် တၢ်နးတၢ်ဖှီၣ်ဘၣ်ပှၤထီ, ဘၣ်ပှၤထီဘိလီၤ. ဟီၣ်ခိၣ်မ့ၢ်ဝဲတၢ်အၢသီန့ၣ်လီၤ. အဝဲန့ၣ်န့ၣ် ဟ့ၣ်ဟ့ၣ် စံးပျုၤပူၤတၢ်သံ, တလံၤအံၤန့ၣ် တဲဒၣ်လၢ ဟ့ၣ်ယၤဟ့ၣ်ယၤလီၤ. တလၢအီၤနီတဘျီ, ပျုၤပူၤဒီးတၢ်သံ, ဒၢလီၤ, ဒၢလီၤ ဟီၣ်ဃ့ မ့ၢ်အီၤလံ, တၢ်ဝဲစ့ၢ်တလၢအီၤနီတဘျီဘၣ်. တရီပာ်မၤမိၢ်ပၢ်စိးဝး လံာ်တြၢ်ကအီၣ်ဒၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ဖီၣ်ဒီးအဘၣ်ပှၤစ့ၢ်န့ၣ် တၢ်လၢအတလၢစ့ၢ်န့ၣ် အိၣ်လီၤ. တလံၤမ့ၢ်ဂ့ၤ, ပျုၤပူၤမ့ၢ်ဂ့ၤ, တၢ်သံမ့ၢ်ဂ့ၤ, ပိာ်မုၣ်လၢအဒၢလီၤ အဝဲစ့ၢ်န့ၣ်န့ၣ် မ့ၣ်အူမ့ၢ်ဂ့ၤ, ဒီးပှၤလၢအမဲာ်တပာ်ကဲဘၣ်အမိၢ်အပၢ်ယဲန့ၣ် အဝဲစ့ၢ်န့ၣ်န့ၣ် အဝဲစိးဝးဃးအီၣ်လံာ်တြၢ်အီၣ်တလၢအီၤနီတဘျီ ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် အဝဲမ့ၢ်ဝဲဒၣ်ဖဲအဆၢဖိ 18 ပတုၤလၢ 20 လီၤ. အဝဲအံၤန့ၣ်ဘၣ်ဃးဒီး အဆၢဖိ 18 ပတုၤလၢ 20 တၢ်မၤလိ လီၤလးကဲၣ်ဆိးယမဲာ်ညါ သၢမံၤလွံၢ်မံၤကပာ်ဖျါအံၤန့ၣ်လီၤ. လီၤလးကဲၣ်ဆိးဝဲလၢ လီၤလးကဲၣ်ဆိးအီၤန့ၣ်န့ၣ် ဃုကွၢ်တဘၣ် တနၢ်ပၢၢ်နီၤ အဃိသတးတဲဒၣ်လၢ လီၤလးကဲၣ်ဆိး အဆၢဖိ 19 န့ၣ် လံာ်တြၢ်မူခိၣ်လၢၢ်လိၤဂုၢ် လံာ်အိၣ်တြၢ်လဲၤလၢမူကပိာ်လိၤအကျိၤအကျဲတအိၣ်ဘဲန့ၣ် အဝဲသ့ၣ်တဖၣ်န့ၣ် ဟးဒၣ်အတၢ်ဒၣ်ဝဲန့ၣ်လီၤ. လၢၢ်န့ၣ်လဲၤ ဂုၢ်န့ၣ်လဲၤတၢ်လၢလၢၢ်အလိၤ ကဘီပီၣ်လဲၣ် အဲၣ်ခွါမုၣ် မုၣ်ဒီးခွါအဲၣ်လီၤသးအကျိၤအကျဲယဲန့ၣ် နတနၢ်ပၢၢ်နီၤ. ပိာ်မုၣ်အဲၣ်ဘၢဝၤအကျဲ ပိာ်မုၣ်လၢအဲၣ်ဘၢပှၤအဝၤအကျဲစ့ၢ်ဝဲန့ၣ် အဃိသတးန့ၣ် တၢ်သၢမံၤလွံၢ်မံၤ လံာ်အကျဲ ဂုၢ်အကျဲ ကဘီလၢပီၣ်လဲၣ်အကျဲ ပိာ်မုၣ်ပိာ်ခွါအကျဲ ပိာ်မုၣ်လၢအဲၣ်ဘၢတၢ်အကျဲ သၢမံၤလွံၢ်မံၤယဲၢ်မံၤယဲန့ၣ်နီၤ. တၢ်ဝဲစ့ၢ် ဒ်အီၣ်ဝံၤတအီၣ်စံးဝဲ အဲၣ်ဘၢအဝၤဒီး အခီပညီန့ၣ်န့ၣ် လုၢ်တၢ်ကလုာ်ကလိၤဝံၤဒီး တဲတမၤတၢ်မနုၤ မၤသးဒ်သိး ပှၤလၢအီၣ်တၢ်ဝံၤဒီးတဲ ယတအီၣ်ဒံးဘၣ်န့ၣ်လီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ဟီၣ်ခိၣ်တမုာ်ဝဲအဂ့ၢ်လီၤ. အဝဲအံၤန့ၣ် အဆၢဖိ 21, 23, 24 န့ၣ်နီၤ. လၢအပူၤကွံာ်တဘျီယစံၣ်တဲၤတဲလီၤတၢ်န့ၣ် ယကတိၤတၢ်ဂ့ၢ်ဝဲလီၤ. ဟီၣ်ခိၣ်န့ၣ်တမုာ်ဧၢဒီး အိၣ်သၢမံၤလွံၢ်မံၤဒီး မံသၢမံၤလွံၢ်မံၤအံၤန့ၣ်ဒီး ပမၤကညီကစီဒီ, ဒီးဖဲအံၤန့ၣ်တဲဒၣ်လၢ 11 န့ၣ် ဟီၣ်ခိၣ်တမုာ် သၢမံၤဂ့ၤ လွံၢ်မံၤတမံၤတူၢ်တန့ၢ်, အဝဲန့ၣ်မ့ၢ်ဖးလံာ်စီဆှံန့ၣ်ဒီး အဝဲကတဲဝဲဒ်န့ၣ်လီၤ. အဆၢဖိ 12 အံၤန့ၣ်န့ၣ် ခ့ပှၤပၢတၢ်ကူၣ်တအိၣ်, အဝဲန့ၣ်န့ၣ် ဟီၣ်ခိၣ်န့ၣ် တမုာ်လၢမနုၤအဃိလဲၣ်, တၢ်ခ့တၢ်ပှၤ လၢအပၢတၢ်ဒီးအတၢ်ကူၣ်တၢ်ဆးတအိၣ်, မနုၤအခ့အပှၤလဲၣ်, တၢ်ထူးတၢ်တီၤအခ့အပှၤ, တၢ်သူၣ်လီသးကွံအခ့အပှၤ, တၢ်ပာ်ထီၣ်ထီအသးအခ့အပှၤ, အခီပညီန့ၣ်န့ၣ် အဲၣ်ဒိးကဲလီၤက့ၤဒၣ်အသးဒၣ်ဝဲအခ့အပှၤန့ၣ်လီၤ. အဝဲန့ၣ်အခ့အပှၤတုၤ ကူၣ်တအိၣ်, ဟးဂီၤဘျဲအီၣ်အၢဒိၣ်ဒိၣ်, ပှၤဟးဂီၤဖိတဂၤန့ၣ် အီၣ်ဘျဲအီၣ်ဘျဲအီဒီး အဂံၢ်ဘါအိၣ်ဒၣ်လၢအတၢ်ဟးဂီၤအပူၤန့ၣ် ဟီၣ်ခိၣ်တမုာ်, ပှၤအဂ့ၤအီၤန့ၣ်န့ၣ် အဂံၢ်ဘါတအိၣ်, ပှၤအၢန့ၣ်အီၣ်တၢ်တဘျီဃီဒီး အဂံၢ်ဘါအိၣ်ဝဲ, ဟီၣ်ခိၣ်တမုာ်, ဟီၣ်ခိၣ်အၢဒိၣ်ဒိၣ်လီၤ. ပိာ်မုၣ်ဝၤအိၣ် သးဟ့ဒိၣ်, ပိာ်မုၣ်လၢပှၤသးဟ့အီၤတဂၤန့ၣ် အဝၤအိၣ်, ဒီး ကုၢ်န့ၢ်သါလၢာ်ဂီၤခီၣ်ခိၣ်, ကုၢ်လၢအန့ၢ်သါဘၣ်အကစၢ်အတၢ်ဝဲန့ၣ် ပၢတၢ်န့ၣ်ဒီး အဝဲန့ၣ် တၢ်လၢအန့ၢ်သါဟးဂီၤခဲလၢာ်ခဲဆ့လီၤ. အဃိသတးန့ၣ် ကုၢ်ပိာ်မုၣ်န့ၣ် လၢန့ၢ်သါအကစၢ်အတၢ်န့ၣ် အကစၢ်အတၢ်လုၢ်ဒိၣ်ပှ့ၤဒိၣ် ကဘၣ်ပၢဆှၢဒ်လဲၣ်တသ့ၣ်ညါ, ကုၢ်ပိာ်မုၣ်န့ၣ်ဒီး မၤလၢာ်ဂီၤကလီ အကစၢ်အစုလီၢ်ခီၣ်ခိၣ်, အဃိသတး ဟီၣ်ခိၣ်တမုာ်လၢ တၢ်သၢမံၤလွံၢ်မံၤအဂ့ၢ်ဒီး လွံၢ်မံၤတမံၤန့ၣ် ဒီးတဲဒၣ်လၢ ပှၤတူၢ်တန့ၢ်ဘၣ်အံၤန့ၣ်လီၤ. ဒီးတၢ်မၤလိနွံမံၤတမံၤအံၤန့ၣ် အဆၢဖိ 24 ပတုၤလၢ 28 န့ၣ်လီၤ. အဆၢဖိ 24 ပတုၤလၢ 28 န့ၣ် တၢ်အိၣ်လွံၢ်မံၤလၢဟီၣ်ခိၣ် စံးဘၣ်ဆၣ် စံးဘၣ်ဆၣ် ကူၣ်သ့ဒိၣ်ဒိၣ်, စံးဘၣ်ဆၣ်ဒီး ကူၣ်သ့ဒိၣ်အံၤန့ၣ်လီၤ. အဝဲန့ၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် the wisdom တၢ်ဆၣ်ဖိကီၢ်ဖိဆံးကိာ်ဖိလီၤ. လွံၢ်မံၤ အဝဲပှၤကူၣ်သ့အတၢ်ကတိၤဒိန့ၣ်လီၤ. အဝဲဒၣ်ပာ်ဝဲဒၣ်ဒ်အမ့ၢ်ပှၤလၢအကူၣ်သ့တၢ်ဒိၣ်ဒိၣ်ကလဲာ်လီၤဒီး အဝဲဆၣ်ဖိကီၢ်ဖိဆံးကိာ်ဖိ အဝဲ ယဆှၢတၢ်ဘါစ့ၢ်ကီး ယစံးဝဲဝံၤအီၤလံ. အဝဲအံၤန့ၣ်န့ၣ် အဆၢဖိ 25 တြၢ်တဆူၣ်ဂံၢ်တအါ, ကူၣ်သ့ဖိအိၣ် ကူၣ်သ့ဖိအီၤတၢ်ကိၢ်ခါန့ၣ်လီၤ. အဝဲန့ၣ် the wisdom of mastering your ability တၢ်လၢနသ့မၤအီၤန့ၣ်မၤအီၤ, တၢ်လၢတၢၢ်န့ၣ်န့ၣ် အဂံၢ်အဘါတအိၣ်ဘၣ်ဆၣ်က့န့ၣ်ဒီး တၢ်ကိၢ်ခါန့ၣ် တၢ်လၢအသ့မၤဒီး မၤဝဲန့ၣ်ဒီး အဝဲယတဲလၢ the wisdom of mastering their ability န့ၣ်လီၤ. ကဲ 26 န့ၣ် ယူၤၡဖး ဂံၢ်စၢ်နာ်က့ၤ ကူၣ်သ့မၤဟံၣ်လၢၢ်ပူၤသ့အံၤန့ၣ်လီၤ. အဝဲအိၣ်ဒီးတၢ်ကူၣ်သ့, အဝဲအဂံၢ်အဘါတဆူၣ် ယူၤၡဖးန့ၣ် မၤအဟံၣ်လၢလၢၢ်ပူၤ, အဝဲန့ၣ်ယတဲလၢ the wisdom of mastering your context အဝဲအိၣ်လၢလၢၢ်ပူၤဒီးသ့ၣ်ညါဝဲလၢၢ်ဂ့ၢ်လ့ဂ့ၢ်ဒီး မၤဟံၣ်လၢလၢၢ်ပူၤလီၤ. 27 န့ၣ် ဒၢးတြၢ်စီၤပၤတအိၣ်ဝဲ, ကူၣ်သ့လဲၤတၢ်ဒီဖုကဲအံၤန့ၣ်လီၤ. ဒွဲၣ်တြၢ်လဲၤတၢ်ဒီတဖုဒီတဖု, အဝဲန့ၣ်ယတဲလၢတၢ်ကူၣ်သ့မနုၤလဲၣ် the wisdom of mastering your movement, your movement, the wisdom of mastering their movement ကလဲၤဆူလဲၣ် ကလဲၤဆူလဲၣ်န့ၣ် ဒီတဖုညါ ဒီတဖုညါဒီး လဲၤဝဲဒီး အခီပညီန့ၣ် သုးအသးတလီၢ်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 ဒီး တၢ်လီၢ်အလါမ့ၢ်အိၣ်ဒီး အဝဲဒၣ်အီၣ်ဝဲဒၣ် အဝဲပတဲလၢ the wisdom of mastering their movement ပှၤတဂၤန့ၣ် လဲၤလၢတၢ်တီတၢ်လိၤအကျဲ ပှၤတဂၤပိာ်ထွဲလၢတၢ်တီတၢ်လိၤအကျဲဒ်န့ၣ်စ့ၢ်န့ၣ်လီၤ. ဒီးအဆၢဖိ 28 န့ၣ် စံးဝဲဒၣ် ဒီလ့ၣ်လၢစုဟံးဃာ်တၢ် ကူၣ်သ့စီၤပၤနီအိၣ်ဘၣ်အံၤန့ၣ်လီၤ. တၢ်လၢပဟံၣ်ပူၤဒုဒီး ပတမ့ၢ်စီၤပၤအနီ, ဘၣ်ဆၣ်ပထံၣ်ဒီလ့ၣ်ယဲ, ဒီးဒ်န့ၣ်အသိးလၢစီၤပၤအနီညါဝူစၢ်မီန့ၣ်ဒီး ပတလဲၤတုၤဘူးလၢစီၤပၤအနီ, ဘၣ်ဆၣ်ပနာ်လၢ ဒီလ့ၣ်ဆၢကအိၣ်အီၤလီၤ. ဟံးဃာ်တၢ်လၢအစု, ဒီးတၢ်ကွဲးတနီၤတဲ ပှၤဖီၣ်အီၤလၢအစုလီၤန့ၣ်, ဘၣ်ဆၣ်မီန့ၣ် အိၣ်ဒၣ်လၢဒၣ်စီၤပၤအနီညါပူၤလီၤ. ဟံးဃာ်တၢ်လၢအစုအဃိသတးန့ၣ်ဒီး ယဝဲယတဲလၢ the wisdom of mastering yourself လၢအစုန့ၣ်နၢၤလီၤအသး, ဘၣ်အိၣ် အခီပညီန့ၣ် ပဲလဲးလၢတြဲၤ မျက်နှာချင်းဆိုင် ဖိန့ၣ် အဝဲတလီၤတဲာ် လဲၤဇီထိမိၢ်မၠီၤခဲလၢာ် အစုဖိန့ၣ်ဟံးဃာ်တၢ် အဃိသတးယတဲလၢ the wisdom of mastering yourself နကဘၣ်နၢၤလီၤက့ၤနသး အဝဲနကအိၣ်ဘၣ်လၢစီၤပၤအနီၣ်ညါပူၤန့ၣ်လီၤ. တၢ်မၤလိဃိးမံၤတမံၤဒီးအကတၢၢ်န့ၣ် အဝဲ 29 ပတုၤလၢ 31 လီၤ. 29 ပတုၤလၢ 31 န့ၣ် အထွဲတၢ် အလဲၤတၢ် နကွၢ်တဘျီဃီဒီး အဝဲပှဲၤဂံၢ်ပှဲၤဘါဘၣ်နီၤ ပှဲၤဂံၢ်ပှဲၤဘါဒီးအဝဲအံၤန့ၣ်န့ၣ်ဒီး စီၤပၤ အဝဲဒ်ဒီး ကတိၤဒိတၢ်လၢအဆၢဖိ 29 အဝဲတၢ်ထွဲတၢ်ဂ့ၤ အိၣ်ဝဲသၢမံၤလီၤ. ထွဲတၢ် ခ့ယုၢ်ဘီၣ်သိၣ်ဒ်န့ၣ်အသိးန့ၣ် ထွဲတၢ်လဲၤဂၢၢ်ဂၢၢ်ကျၢၤကျၢၤ အဝဲ အဃိသတးန့ၣ်န့ၣ်ဒီး အဆၢဖိ 29 ပတုၤ 31 န့ၣ် သၢလွံၢ်မံၤအခီၣ်တၢ်ထွဲ ဆူၣ်ချ့သးဒူ ဒီးဘၣ်ဝ့ၤန့ၣ်လီၤ. လဲၤတၢ်ဆူၣ် လဲၤတၢ်ချ့ လဲၤတၢ်လၢ တၢ်သးဒူ အဃိနခီၣ်အတၢ်ထွဲ ပှၤလၢတလဲၤဘၣ်လၢပှၤတတီတလိၤဘၣ် ကူၣ်ထီၣ်တဆၢ ပှၤမၤတၢ်ဒီးတဆ့ၣ်နီၤပှၤန့ၣ် ဘၣ်ဆိၣ်ဂ့ၤလီၤ. နလဲၤတၢ်အကျဲန့ၣ် ဂၢၢ်ဝဲကျၢၤဝဲဒၣ်လၢ တၢ်တီတၢ်လိၤအပူၤန့ၣ်လီၤ. အဃိသတးန့ၣ်န့ၣ်ဒီး အဆၢဖိ 29 သၢမံၤလွံၢ်မံၤခီၣ်တၢ်ထွဲ ဆူၣ်ချ့သးဒူဒီးဘၣ်ဝ့ၤအံၤန့ၣ်လီၤ. အဆၢဖိ 30 န့ၣ် ခ့ယုၢ်ဆူၣ်လၢ ခ့ယုၢ်ဆူၣ်လၢဆၣ်ဖိကျါ ခဲလၢာ်မၤနၢၤတၢ်အိၣ်ဖျါအံၤန့ၣ်လီၤ. တၢ်လၢခ့ယုၢ်န့ၣ် ဆူၣ်ဝဲဒၣ်လၢအလဲၤတၢ်ဒ်န့ၣ်လီၤ. ပှၤပျံၤအီၤခဲလၢာ်လီၤ. 31 န့ၣ် ထွံၣ်တကလုာ်ယီၢ်ဒ့စ့ ထွံၣ်လၢအယီၢ်ဒ့စ့စ့ greyhound မး greyhound ထွံၣ်ယဲန့ၣ်န့ၣ် အယီၢ်ဒ့စ့စ့ ပှၤသးဃ့ၢ်ချ့အံၤလီၤနီၤ. ထွံၣ်တကလုာ်ယီၢ်ဒ့စ့ မဲာ်တလဲးဖါ စီၤပၤဂ့ၤ မဲာ်တလဲးဖါ အဝဲစ့ၢ်နကွၢ်တဘျီဃီဒီး ပှဲၤဂံၢ်ပှဲၤဘါ စီၤပၤလၢအဂ့ၤ စီၤပၤလၢအဂ့ၤတဘျီ နကွၢ်ဒီးအိၣ်ဒီးအသူးအသ့ၣ် အဝဲစ့ၢ်န့ၣ်န့ၣ် ပှၤလၢအဆူၣ် လၢအတၢ်လဲၤအတၢ်အိၣ်တၢ်ဆိး အတၢ်ပာ်သူၣ်ပာ်သးအတၢ်အိၣ်ဖျါ အဃိသတးန့ၣ်န့ၣ် ပှၤလၢအကူၣ်တၢ်သ့န့ၣ်န့ၣ် မၤလိမၤဒိးတၢ်ကူၣ်သ့ကူၣ်ဘၣ်သးဖးသးဆးဒီး အတၢ်အိၣ်ဖျါန့ၣ်န့ၣ် အဝဲ လီၤယူးယီၣ်ပာ်ကဲန့ၢ်န့ၢ်ဘါဝဲဒၣ်လၢ ပှၤဂၤအဂီၢ်အံၤန့ၣ်လီၤ. ပာ်ထီၣ်ထီ အဆၢဖိ 23 န့ၣ် ပာ်ထီၣ်ထီသးမၤတၢ်အၢ ဆိကမိၣ်ထီၣ်ဝံၤဒီးသမၢ ပှၤလၢအပာ်ထီၣ်ထီအသးဒီးမၤတၢ် မ့မ့ၢ်ပှၤဂီၤဖိအတၢ်လၢအပာ်ထီၣ်ထီအသးအဃိန့ၣ်မ့ၢ်ဂ့ၤ, နမ့ၢ်ကူၣ်တၢ်အၢမ့ၢ်ဂ့ၤ, ပာ်နစုလၢနထးခိၣ်အဖီခိၣ်တက့ၢ်. အဝဲန့ၣ်န့ၣ် ပှၤလၢပာ်ထီၣ်ထီအသး ပှၤလၢအကူၣ်တၢ်အၢန့ၣ် ဘၣ်ပာ်စုလၢထးခိၣ်စ့ၢ် ဘၣ်ကျၢၢ်ဘၢက့ၤဝဲဒၣ်နီၤ. ပာ်ထီၣ်ထီသးမၤတၢ်အၢ ဆိကမိၣ်ထီၣ်ဝံၤ ဒီးသမၢ နတဘၣ်မၤဘၣ်ဒီးနီၤ. အဆၢဖိ 31 န့ၣ်န့ၣ် အဝဲအံၤန့ၣ်စံးဝဲဒၣ်လၢ အဂ့ၢ်ဒ်အံၤ, တၢ်စံၣ်တၢ်နုၢ်ထံဒီးကဲထီၣ်တၢ်နုၢ်ထံကိၣ်, တၢ်နုၢ်ထံန့ၣ် နမ့ၢ်ခွဲးခွးဒီးကဲထီၣ်က့ၤ တၢ်နုၢ်ထံအကိၣ်လီၤ. တၢ်ဝံၣ်ပှၤအနါစ့ဒီးတၢ်သွံၣ်ဟဲထီၣ်, ဒီးပှၤမၤဆူၣ်ထီၣ် တၢ်သးထီၣ် ဒီးတၢ်အ့ၣ်လိာ်ဆိးက့လိာ်, နနါစ့နမ့ၢ်လဲၤတီၢ်ဒီးအသွံၣ်ထွါလီၤလီၤ. နမ့ၢ်မၤဆူၣ်ထီၣ်ပှၤအသးဒီး တၢ်အ့ၣ်လိာ်ဆိးက့လိာ်အိၣ်ထီၣ်လီၤ. အဃိသတး တၢ်လွံၢ်သၢမံၤန့ၣ်နီၤ, စူၢ်နုၢ်ထံကဲထီၣ်ကိၣ်လိာ်, ဆဲးနါစ့ သွံၣ်ထီၣ်ဒိၣ်ဒိၣ်, သးထီၣ်ဆူၣ်ထီၣ် ဆိးက့အိၣ်အံၤန့ၣ်လီၤ. နသးထီၣ်မ့ၢ်ဆူၣ်ထီၣ်ဒီးအဝဲ နတၢ်အ့ၣ်လိာ်ဆိးက့လိာ်သးကဲန့ၣ်ကအိၣ်လီၤ. အဃိသတးန့ၣ် တၢ်တဖၣ်န့ၣ် ဘၣ်မ့ၢ်ပှၤလၢအဟးဆှဲးလီၤ. အဃိသတး မ်ကစၢ်ယွၤဆိၣ်ဂ့ၤက့ၤပှၤ ပကအိၣ်ဒီးတၢ်ကူၣ်သ့, ပကလဲၤတၢ်ဆူၣ်, ဒီးပတၢ်လဲၤအကျဲစ့ၢ်န့ၣ်န့ၣ် ပကနၢ်ပၢၢ်ကစၢ်ယွၤအတၢ်လဲၤအကျဲ, ဒီးအခီပညီန့ၣ် တၢ်လၢအလီၤလးလၢပဂီၢ်သ့ၣ်တဖၣ်ဒီး ပကမၤလိဒီးန့ၢ်ဂံၢ်န့ၢ်ဘါအီၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးဂၤ ခွဲးယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. ခီဖျိလံာ်စီဆှံတတီၤအံၤသိၣ်လိအါထီၣ်ပှၤ, ဒီးမၤဆူၣ်ထီၣ်ပသး, ဒီးမၤကျၢၤထီၣ်ပတၢ်အိၣ်မူ, ဒ်သိးဒီးပကမၤနၢၤတၢ်အၢတၢ်သီ, တၢ်ခံးတၢ်နၤခဲလၢာ်လၢယွၤအတၢ်ကူၣ်သ့, ယွၤအတၢ်သးဆး, ယွၤအတၢ်စိတၢ်ကမီၤအဃိကသ့န့ၣ်, မၤစၢၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု